မဆါအံၤ ဇန်နဝါလါထီၣ် 4 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မၠၣ်ဝတံၣ်ကီၢ်ဆၣ် ကၠီၣ်ခဲလီၢ်ကဝီၤကိးညါပူၤ ဇန်နဝါလါထီၣ် 3 သီ မုၢ်နၤခီ 7 နၣ်ရံၣ်ဆၢကတီၢ် ပှၤမၤတၢ်ဖိသၣ်ဆၣ်အဂၤ 300 န့ၣ် ဘၣ်တၢ်ဖီၣ်ဒီးတၢ်တီၢ်လၢ 12 ဘ့ၣ်သိလ့ၣ်ဖီခိၣ်အိၣ်န့ၣ်လီၤ. သးစၢ်တနီၤထီၣ်ဃ့ၢ်ပူၤဖျဲးကွံာ်အိၣ်န့ၣ်လီၤ. မၠၣ်ဝတံၣ်ကီၢ်ဆၣ် ကၠီၣ်ခဲလီၢ်ကဝီၤကိးညါပူၤန့ၣ် Democratic DKBA ပၢတၢ်လီၢ်ကဝီၤတတီၤ ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢတလဲၤကီၢ်စဲၣ် ကၠဲးထိၣ်ကီၢ်ဆၣ် သ့ၣ်စယါအဝ့ၢ် ဒံၣ်စ့ဘၢၣ်လါထီၣ် 26 သီ သုးမီၤစိရိၤပှၤသုးဖိအဂၤ 100 သုးမုၢ် 44 အဖီလာ် ခမရ 3 သုးရ့ၣ် အသုးရ့ၣ်ခိၣ် 2 သ့ၣ်တဖၣ် တီခိၣ်ရိၣ်မဲအပှၤသုးဖိဟဲထီၣ်အဆၢကတီၢ်န့ၣ် နီၣ်ဂံၢ် 1 တၢ်ဒုးဂဲၤ 6 အရ့ဒိၣ်သုးလီၢ်ခသး ဗျူဟာ 36 ဂဲၤကျဲၤအဖီလာ် Southern Eagle PDF သုးရ့ၣ် ဒီး KNLA အပှၤသုးဖိသ့ၣ်တဖၣ် ပာ်ဖှိၣ်လိာ်အသးတၢ်ခီၣ်ခိၣ် တၢ်ဒုးအီၤ စးဒူစးထီၣ်ကဲထီၣ်ဖဲဂီၤခီ 9 နၣ်ရံၣ်ဒီးတုၤလၢဟါခီအဆၢကတီၢ် တၢ်ဒုးကဲထီၣ်ခွံဝီအိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်အဂၤ 10 ဒီး ဘၣ်ဒိဘၣ်ထံးအါဟဃိ က့ၤဂုာ်ကွံာ်အသးအိၣ်န့ၣ်လီၤ. သုးမီၤစိရိၤပှၤသုးဖိအသုးကျိၤဟဲထီၣ်အဆၢကတီၢ်န့ၣ် ပစၢ်အပှၤသုးဖိခံဂၤ ဟဲစိာ်ဝဲဒၣ် MA1 အကျိခံခိၣ် ကျိချံဝးသးဒီး ဟဲဝးနုာ်တၢ်ကပီၤလၢ PDF ပှၤသုးဖိအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ခၠီကီၢ်စဲၣ် ဖလၢ အဝ့ၢ်တခီပၤ သုးမီၤစိရိၤပှၤသုးဖိ အိၣ်ဝဲလၢကလ့အဝ့ၢ် ဟဲထီၣ်ဖဲ ဇန်နဝါလါထီၣ် 3 သီအနံၤ ပှၤသုးဖိအဂၤ 500 အသုးကျိၤန့ၣ် CNA ပာ်ဖှိၣ်ခၠီအသုးမုၢ်သ့ၣ်တဖၣ်အတၢ်ခိးဒုးအီၤဖဲ ခွၣ်ကလ့အသဝီအကပၤဒီး တၢ်ဒုးကဲထီၣ်အတီၢ်ပူၤန့ၣ် သုးမီၤစိရိၤပှၤသုးဖိသံကွံာ်ယဲၢ်ဂၤဒီး ဘၣ်တၢ်ဖီၣ်န့ၢ်အီၤအကဲခံဂၤအိၣ်န့ၣ်လီၤ. သုးမီၤစိရိၤပှၤသုးဖိအိၣ်န့ၣ် ခၠီအသုးမုၢ်ပှၤသုးဖိသ့ၣ်တဖၣ် မၤန့ၢ်ဝဲကျိဒီးကျိချံဝးသးသ့ၣ်တဖၣ်အိၣ်န့ၣ်လီၤ. တၢ်ဒုးတဘျီအံၤ ခၠီပာ်ဖှိၣ် CB အဖုကရၢ CNDF အပှၤသုးဖိ, ခၠီအကလုာ်အသုးမုၢ် CNA အပှၤသုးဖိဒီး ခၠီအပဒိၣ် CC အဖီလာ် ဂၢၤသးအသုးမုၢ်ပှၤသုးဖိသ့ၣ်တဖၣ် ပာ်ဖှိၣ်လိာ်အသးဒုးဝဲအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ကၠိပ့ၤကၤကီၢ်ဆၣ် အလဲၤကီပလဲတၢ်လီၢ်ကဝီၤ သုးမီၤစိရိၤပှၤသုးဖိအဂၤ 100 အိၣ်သုးတၢ်လီၢ်ကဝီၤန့ၣ် ဇန်နဝါလါထီၣ် 1 သီဒီး 2 သီအနံၤ PDF ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်တ့ၢ်လီၤမ့ၣ်ပိၢ်လၢ drone ခံသီအတီၢ်ပူၤန့ၣ် သုးမီၤစိရိၤပှၤသုးဖိသံကွံာ်လွံၢ်ဂၤဒီး ဘၣ်ဒိဘၣ်ထံးယဲၢ်ဂၤအိၣ်န့ၣ်လီၤ. ပလဲတၢ်လီၢ်ကဝီၤတဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ဒုးတဘျီအံၤ ဗျူဟာ 22 ဂဲၤကျဲၤအဖီလာ် သးဝံၣ်ကီၢ်ရ့ၣ် ပကဖ အပှၤသုးဖိ တၢ်ဒုးဂဲၤဃုာ်နီၣ်ဂံၢ် 1 သုးကျိၤ 3 မိၢ်ညိၣ် ပကဖ အပှၤသုးဖိ သုးရ့ၣ် 3801 သုးကျိၤ 1 သုးဒ့ယဲၢ်အပှၤသုးဖိ သုးရ့ၣ် 3802 အဖီလာ် BTZM အပှၤသုးဖိသ့ၣ်တဖၣ် ပာ်ဖှိၣ်လိာ်အသးဒုးဝဲန့ၣ်လီၤ. ဖဲပကိကီၢ်ဒိၣ် ပီနလဲၣ်ကီၢ်ဆၣ် သုးမီၤစိရိၤပှၤသုးဖိကစၢ်ဒၣ်ထွဲဒီးအသုးကျိၤန့ၣ် ပၣ်ခီကီၢ်ဆၣ် ကၣ်စူအသဝီအမုၢ်လီၤနုာ် ကၠိတၢ်လီၢ်ကဝီၤအကပၤန့ၣ် ဇန်နဝါလါထီၣ် 2 သီ မုၢ်ဃ့ၢ်လီၤဆၢကတီၢ် ဘၣ်တၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ်ခံဂၤဒီး ဘၣ်ဒိဘၣ်ထံးသၢဂၤအိၣ်န့ၣ်လီၤ. တၢ်ဒုးတဘျီအံၤ PDF ဗျူဟာ 32 အဖီလာ် ပျံၤကီၢ်ရ့ၣ် နီၣ်ဂံၢ် 1 သုးရ့ၣ် 3801 သုးကျိၤ 3 ပှၤသုးဖိသ့ၣ်တဖၣ် ယူၤဝဲမ့ၣ်ပိၢ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ နေပြည်တော် လဲၤဝ့ကီၢ်ဆၣ် ဒံၣ်စ့ဘၢၣ်လါထီၣ် 5 သီအနံၤ ကိသၣ်အသဝီ သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤတခီပၤ ကဟဲဆှၢထီၣ်အပှၤသုးဖိ အသုးကျိၤန့ၣ် နေပြည်တော် PDF ပှၤသုးဖိသ့ၣ်တဖၣ် ဖဲကိပ့ၣ်ဒီးသးကယၤအကျဲ သ့ၣ်ပိပ့ၣ်အသဝီအကပၤ ခိးဒုးဝဲဒီးတၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်သၢဂၤအိၣ်န့ၣ်လီၤ. တၢ်ဒုးတဘျီအံၤန့ၣ် မ့ၢ်လၢ Burma Defense Force ပှၤသုးဖိဒုးဝဲန့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ဆၣ်လ့ကၠံကီၢ်ဆၣ် မတီတၢ်အသဝီကိးညါပူၤ လၢမုၢ်ဆါ ဇန်နဝါလါထီၣ် 4 သီ ဂီၤခီအဆၢကတီၢ် မိၢ်ယၤ နမခ သုးတၢ်လီၢ်ကဝီၤ သုးမီၤစိရိၤအသုးကဘီယူၤသၢစိ တၢ်ဒုးတအိၣ်ဘၣ် ဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဖိသ့ၣ်တဖၣ် ဘၣ်ဒိဘၣ်ထံးအသံအိၣ်ဒီး ဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မါတလ့ကီၢ်ဒိၣ် မကိအဝ့ၢ် လၢမုၢ်ဆါ ဇန်နဝါလါထီၣ် 4 သီ ဂီၤခီ 8 နၣ်ရံၣ် 28 မံးနံးဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် ခးလီၤဒၣ်လၢကျိဖးဒိၣ်လီၤတဲာ်လၢ လဲၤအူသီခါဖၠၣ်တၢ်လီၢ်ကဝီၤ တၢ်သိၣ်လိကၠိဒီး ရှုခင်းသာအဘျဲၣ် 5 မံလါတၢ်လီၢ်ကဝီၤတခီပၤ ပိၢ်ဖးထီၣ်အဃိ လဲၤအူသီခါဖၠၣ်တၢ်လီၢ်ကဝီၤ သီခါတပၤယူၤကွံာ်ဒီး လီၢ်ကဝီၤအပိာ်မုၣ်တဂၤ သံကွံာ်အိၣ်န့ၣ်လီၤ. ရတနာသံရံ သီခါဖၠၣ်တၢ်လီၢ်ကဝီၤဘၣ်ဒိဟးဂီၤကွံာ်အိၣ်န့ၣ်လီၤ. ဖဲမါတလ့ကီၢ်ဒိၣ် မကိအဝ့ၢ်အမုၢ်ဟဲထီၣ် တၢ်ဆါဟံၣ်အကပၤအိၣ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ဇန်နဝါလါထီၣ် 1 သီ မုၢ်ဃ့ၢ်လီၤ 1 နၣ်ရံၣ် 44 မံးနံးဆၢကတီၢ် PDF ပှၤသုးဖိသ့ၣ်တဖၣ် လဲၤခးဝဲလၢကျိဖးဒိၣ်အဃိ သုးမီၤစိရိၤပှၤသုးဖိသံကွံာ်ယဲၢ်ဂၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် နးမကီၢ်ဆၣ် ဇန်နဝါလါထီၣ် 2 သီ ဂီၤခီ 8 နၣ်ရံၣ်ဆၢကတီၢ် စဲကီယွၤမိၢ် သိလ့ၣ်ကျဲမုၢ်ခိၣ်အဖီခိၣ် နးမးကီၢ်ဆၣ် ပကဖ အပှၤသုးဖိသ့ၣ်တဖၣ် သုးကွၢ်သုးဒီးတၢ်အဆၢကတီၢ် စဲကီအသဝီတခီပၤဟဲလီၤသုးမီၤစိရိၤပှၤသုးဖိ ဒီးသိလ့ၣ်အပှၤသုးဖိသၢဂၤ အသိလ့ၣ်တစိၤန့ၣ် PDF ပှၤသုးဖိအတၢ်တြီတၢ်ကသုးကွၢ်သုးဒီးန့ၣ် အဝဲတပတုာ်ဝဲသိလ့ၣ်ဘၣ်, မ်ဃ့ၢ်ဝဲသိလ့ၣ်အဃိဘၣ်တၢ်ခးအီၤဒီးသုးမီၤစိရိၤပှၤသုးဖိသံကွံာ်ခံဂၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.